ဒီး ပုၢ်ဖိဝဲၢ်ဖိမုၣ်ဖါတံၢ်နီၤ, ကိးလီၤသးခံဒီးမုဆိနီၤ, မုဆိတၢ်လၢခံခံဂၤနီၤ, အဝဲမုဆိဘီကလီၤသ့ၣ်ညါဘၣ်နီၤ, မုဆိဘီကလီၤ, မုဆိယုၢ်ဂီၤဧါနီၤ, ကလဲၤထီၣ်ဟးလၢပှၢ်ပူၤ, ပကသ့ၣ်ပာ်တကုာ်လဲၤထီၣ်ပူၤ, ဒီးဖီကွၢ်ဒီးပုၢ်ဝဲၢ်ပုၢ်ဝဲၢ်ဖိနီၤ, ပုၢ်ဝဲၢ်နီၤ, ပုၢ်ဝဲၢ်တၢ်သးဖီတဖၣ်အံၤ, ဖးယံာ်ဖးယီၤမး, အဝဲဖးယံာ်ဖးယီၤမး တိၢ်လိာ်သးဘျီဘျီအံၤလီၤနီၤ, အဝဲပဒိးလိထဲလီၤနီၤ. ဒီးမူခိၣ်တဘ့ၣ်ဝဲခံးထီၣ်ဒီး တကြၢးလၢကၠိယမၢနီၤ. ထီၣ်လူန့ၣ် လ့ဘျၢန့ၣ် ပုၢ်ဝဲၢ်ဖိနီၤ, လဲၤလိထဲတကၢၢ် ဒီးမူခိၣ်တဘ့ၣ်အဝဲမၤဝဲ မဲာ်သၣ်နါဒ့ တဂ့ၤတဝါနီတစဲးန့ၣ်. ယဟဲဝံၤလၢခံပှၤဟီ ယခးလၢခံပှၤ, ခးလၢခံပှၤနီၤ, ခံပှၤလီၤလၢဘၣ်က့ၤခးပျံၤက့ၤလၢပှၤမုၣ်ပှၢ်အီၤဒီး ခံပှၤလီၤဟးခးဘျၢထံမး, ဟးခးဘျၢထံလၢပှၤအိၣ် တၢ်ပြၢမၤကအိၣ်န့ၣ်မးနီၤ, အိၣ်ယၤဒီး ကိးအံၤတၢ်န့ၣ် ပခးဝဲ မ့ၢ်ခးယမ့ၢ်ဝဲခးဝဲသ့ယၤ ခးန့ၢ်ဘၣ်ဝဲ ဆီထီၣ်ဘၣ်က့ၤယၤဘၣ်ဘၣ်, အထိဝံၤလၢကၢ်တၢ်လီၤမး အိၣ်တၢ်လိၤန့ၣ်ဧါ, မ့ၢ်လၢ တၢ်အိၣ်ဒီး တၢ်ဖိက့ၤလၢကလိၤ တၢ်လိၤန့ၣ်ဧါ ထူၣ်ဘၣ်ကၢ် လၢကထူၣ်ယၤဘၣ် တၢ်မ့ၢ်ခးထူၣ်ဘၣ်တၢ်ဖိကလီၤ ဘုလီၤကၢ်ဟီဧါ, မ့ၢ်လဲၣ်, လၢနဘၣ်ထီၣ်တၢ်တဖျၢၣ်အံၤ, ယဲတၢ်လူၢ်ဖိဖျၢၣ်အံၤလဲၣ်, ပြၢလၢနီၤ, ဒီးလိၣ်ကထဲနၤယဲၢ်နီၤ, အလါ, ကွၢ်လီၤကၠီပိၢ်ဒီး ကၠီပိၢ်ထီၣ်ကစၢၢ်ဒ်အီၤ, ကလံၤထီၣ်အီၤ, ပှၤကၠီပိၢ်လီၤကစၢၢ်အံၤလူၤခံချုးဘၣ်, မ့ၢ်ထီၣ်ကစၢၢ်လူၤခံတချုး, ထီၣ်ကစၢၢ်လံ ထီၣ်ကစၢၢ်လံ, ဝဲဝဲနီၤ, မဲာ်ညါလိၤလိၤဘှဲလဲၣ်, ထီၣ်ဟးလၢကစၢၢ်ခီၣ်ထံးပျဲနီၤ. ဟးမုာ်ယၤယီၤ, လၢပှၤထံ, လၢပှၤထံပှၤကီၢ်ဒီးဟးဘၣ်ယယၤဘၣ်နီၤ, ဘၣ်ဖံးဘၣ်မၤလံာ်လိနီၤ. ထီၣ်ကစၢၢ်ဒီးလံ ပဘိဘိနီၤ, ဟးန့ၢ်ဝဲ, ဘိဘိလီၤ ဘိဘိလီၤနီၤ. ကွၢ်ဒီးဘိဘိ, ဘိဘိနီၤ, ဝဲဟး, သုဟးကသီဟးအီၣ်ဝံၣ်မ့ၢ်လီၤနီၤ. မၤယလဲၣ်ဝဲယကွၢ် သုဆွဲသုခီၣ်ဃၢထီၣ်လံဖဲလဲၣ်. ဟါ, စးလီၤစးလီၤ, ဘၣ်ထီၣ်လၢထးဖးန့ၣ်တဖျၢၣ်ဒံး, ဘၣ်ထီၣ်ဘှံးထီၣ်ဘှံးဒီး, ကၠီဖိန့ၣ် လၢတၢ်လီၢ်ခံန့ၣ်တနီၤ လူၤခံချုးဘၣ်သ့ၣ်ညါလံ, ကၠီဖိန့ၣ် ဟါ, တဖံ ကလဲၣ်, ဘုလၢက့ၤတကထၢဧါ, ကသးက့ၤထီၣ်လံဧါ. လၢဘၣ်မၤလီၤ, ဘၣ်မၤလီၤကိာ်ဘိလီၤလၢ, ပှၤကပၢၤထီၣ်လံဒ်အံၤ, အိၣ်မုာ်ကီၢ်ဘၣ်သးမံယၤနီၤ. လၢကမၤလီၤကိာ်ဘိတဘူၣ် ဘၣ်မၤလီၤ, မၤလီၤကိာ်ဘိ, တၢ်လၢတၢ်ယိၤမံလိာ်တၢ်ဘၣ်, လံာ်သၢပီဒီး, မ့မ့ၢ်ကဲဒၣ်လံာ်လီၤခီဘၣ်. ကလၢ, ဘူးလၢယၤ, မၤတကိးကၠီပိၢ်လံ, မၤလီၤယလဲၣ်, မ့ၢ်ကမၢယၤဒီးတဘျုးနဘၣ်ခးဝံၤပီၤလဲၣ်, ကမီၤကသးတပျၢ်နီၤ, တၢ်လီၢ်အံၤဘၣ်ထီၣ်လၢ four wheel လီၤ, လၢဘူးကတုၤ, တၢ်ဒၣ်ပှၢ်ခိၣ်န့ၣ် ဘၣ်ထီၣ်အထီးစဲး, တၢ်လီၢ်ထီၣ်ဒိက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 ဒိ, ဘိကဖးဖီထီၣ်လံဒီးဖဲ ဟိ, ဖိဖိ, ကပၢၤထီၣ်လံနီၤ. မၤသးယဲလဲၣ်ကၠီ, မၤသးယဲလဲၣ် သ့ၣ်ညါဘၣ် ဖိသၣ်သ့ၣ်ညါန့ၣ် စးပျဲကစၢ်, ဒွးဘၣ်လီၤနီၤ, ဒိမးဒိ, အနုဘၣ်ဟးယီဒုလီၤ, ယထးယီဒု, ယကီၢ်ပယီၤခီကးလီၤအံၤလၢယမၤဝဲယၤ, လီၤအံၤ, ခါယညီက့ၤကွၢ်, ဖီၣ်လီၤချၢၣ်ထူ ယကွၢ်ကၠိခံဖျါယၤ ပှၤယသုးခိၣ်, ယသုးခိၣ်ဘ့ၣ်လီၤခိၣ်ခိၣ်ဖျီၣ်သွါ, ဟါ, ကပၢၤထီၣ်ယမးနီၤ, ပပြိနီၤ, ဘၣ်သးလၢဖီဘၣ်ဒီး ဟဲဖီကၠီကျိၣ်ခံဒီး, welcome လီၤ တူၢ်လိာ်မုာ်သုကိးဂၤဒဲးလီၤ, လၢ ကီၢ်သူလ့ၤနီၤ, ကီၢ်သူလ့ၤလၢလ့ၤကပၤအံၤဒီး, ကၢကပၤဖးန့ၣ်, လၢမူဒါဘၣ်ကၠီ, လံာ်ဖိတဘိလီၤ, တၢ်ထိၣ်ကလံၤနီၤ, ကသးမးတဘၣ်လၢၤဘၣ်, ကနၣ်ထံတၢ်ပျၢ်နီၤ, ဘၣ်ထီၣ်က့ၤကဲးဖိယလဲၣ်, တကိးနၣ်ရံၣ်, အိၣ်လၢၤဝဲလဲၣ်, ဖဲလဲၣ်, ကိးညါ, ပှၤလၢကဲ, မ့ၢ်ဝံၤယမတၤလဲၣ်, ဘၣ်ဒ်ယဒ်ဃၢဒ်ဒ်ဃၢ, ယလဲၤဘၣ်သးကၠိဝံၤထဲလၢ, တဲလံဒီးပာ်တီၢ်ဝံၤထီဘိဆံးဒီး နဝံၤမတၤတၢ်ဒူၣ်ယၤ, တၢ်လီၢ်န့ၣ် တၢ်ကပၤအီၤ ထီၣ်သ့ၣ်ဖိခိၣ်တပျၢ်ဒီး တၢ်လီၢ်တဘိးဘၣ်အီၤ လၢထံတိာ်ပူၤန့ၣ်, ဟဲထီၣ်က့ၤလီၤဘၣ်, ခွံကပၤတၢ်လီၢ်, ထီၣ်ကစၢၢ်ပာ်လံ တၢ်ပညါနီၤ, ပာ်လံ, အိၣ်တၢ်ဖီခိၣ်စဲးလီၤ, ပာ်လံ, အိၣ်က့ၤဘၣ်စဲးသးလီၤ တၢ်ပညါ, ပှၤလၢယသုးခိၣ်တၢ်လီၢ်ခံဂၤဘ့ၣ်ဝဲခိၣ်ဖျီၣ်လီၤဒီး တယာ်ဘၣ်လၢယၤနီၤ, တဲ လိၣ်ဘၣ်ကစၢ်သးထိၣ်ဒ့ၣ်လံနီၤ, ဝဲတုၤလၢဒုးနဲၣ်နၤလ့ဝါဝါလဲၣ်, ဖဲအံၤဒုးနဲၣ်နၤလ့ဝါဝါလဲၣ်န့ၣ်, လ့ဝါဝါလၢအခါလၢ်အံၤ, အိၣ်ဘှံးမ့ၢ်ဝံၤလီၤ မ့ၢ်ဘၣ်ကွၢ်က့ၤနီၤ, ကပၢၤထီၣ်ယၤနီၤ, ကပၢၤထီၣ်ထီၣ်ထီၣ်လီၤဒၣ်က့ၤဝဲ, အိၣ်ဘှံးအသး အိၣ်ဘှံးအသး, ဘၣ်လဲၤထီၣ်လၢတၢ်လူၢ်ဃိလဲၣ်န့ၣ်ဒံး, လၢလ့ကပၤဆၢခိၣ်န့ၣ်, ကဲဒၣ်နၤ, ကဲထီၣ်လၢယၤ, ဘၣ်မံဆိတၢ်ဖီလာ်တနၤနီၤ, ဂံၢ်မ့ၢ်ထီၣ်မးဘၣ်ထီၣ်က့ၤခဲမုၢ်ဆ့ၣ်နီၤ, အိၣ်ဘှံးနီၤ ဖဲအိၣ်ကၢၤချၢထူၣ်နီၤ, မုၢ်ဟါလီၤလံနီၤ, ထိၣ်က့ၤမ့ၢ်ပ့ၢ်ဒၣ်တယၤ, ခိၣ်ကွၢ်ဘၣ်တကိးနီၤ, ထိၣ်ထိၣ်မ့ၢ်ပ့ၢ်နီၤ, ခးန့ၣ်နီၤ, မုၢ်န့ၣ်နီၤ, ကရဲကရဲကရဲန့ၣ် တဲဖိဖိဖိနီၤ, ထိၣ်နီၢ်ဒိၣ်ဘၣ်နီၤ ကစၢ်ရိၤဝဲခိၣ်န့ၣ်နီၤ. ဖိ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 နီၤ လဲၤကွၢ်စၢၤဝဲယပုၢ်ဒ့ ထၢထိၣ်ဒ်နီၤ, ထံၣ်အပှဲၤဘ့ၣ်လဲၣ်သ့ၣ်ညါဘၣ်, ခးလီၤတဲာ်မူဝဲတဘ့ၣ်ခံဘ့ၣ်နီၤ ခးတဘၣ်ကလီၤ, အဝဲမုၢ်ဟါ ဖိဖိဖိနီၤ မုၢ်ဟါလီၤထိၣ်ဟဲလၢၤဘၣ်, ဘၣ်က့ၤဖီတ့ၢ်အီၤဒ်နီၤ, ဟးလၢမုၢ်ဂီၤန့ၣ်နီၤ ဟဲထီၣ်တုၤလၢမုၢ်ဟါဒီးနီၤ, ကစၢ်ထီၣ်ကစၢ် ကစၢ်မဲာ်လီၤမွဲတကၢၢ်ဒီးဖိဖိဖိနီၤ, လဲၤကွၢ်စၢ်ဒ် ထၢထိၣ်န့ၣ်ဝဲဘ့ၣ်လဲၣ်သ့ၣ်ညါဘၣ်နီၤ. ထိၣ်တဟဲလၢၤဘၣ်, ထိၣ်တဟဲလၢၤဘၣ်. လီၤ, ထိၣ်ဝဲဘ့ၣ်လီၤ. န့ၣ်သၢဘ့ၣ်, ဖးဒိၣ်ပၢ်ယၤ, ပဒ်လဲၣ်ယၤအံၤ, အိၣ်န့ၣ်ထိၣ်ကျါဒီး, ဘၣ်ထီၣ်ကစၢၢ်ဖးန့ၢ်ဒီးနီၤ, ဖးန့ၢ်ဒီးန့ၣ်ထိၣ်ဒ်နီၤ, မုၢ်ဟါလံ, ဘၣ်ခိးလၢခိးခိးလီၤ. သၢဘ့ၣ်နီၤ, ပှၢ်နထဲးဆူၣ်ဝံၤဖးန့ၢ်လံမးနီၤ, ဝဲဒီး ဟးအိၣ်ဝံၣ်မ့ၤဒီး ဘၣ်ပဃးတၢ်ကပၤလီၤနီၤ, ထီဒၣ်ခဲမုၢ်ဆ့ၣ်, လဲၤလၢညါဒၣ်, ထီၣ်ကဲလီၤယဲလဲၣ်နီၤ, လၢကစၢၢ်ခီၣ်ထံးထီၣ်ကဲလီၤ, လၢကစၢၢ်ခီၣ်ထံးလၢထီလူတၢ်ဖီခိၣ်ယၤ, လူတၢ်ဖီခိၣ်န့ၣ်, အဝဲဆၣ်လၢၤဘၣ်နီၤ, တၢ်ဖီခိၣ်ဒီးချၢၣ်တအိၣ်လၢၤဘၣ်. ကနၣ်ခဲမုၢ်ဆ့ၣ်ဘၣ်ကနၣ်ထံတၢ်ပျၢ်နီၤ က့ၤဖီတ့ၢ်အီၣ်နီၤ, ပှၢ်ဝံၤဒုး, ဝံၤဒုးမ့ၢ်ပၢ်လၢဒံးကၠီဒုးမ့ၢ်ဆဲးဒုး, ဘၣ်ကြီသ့ၣ်ညါဘၣ်. အဒီးခးထိၣ် နၢ်သၢဘ့ၣ်လီၤ. တဘ့ၣ်ဒီး ဘၣ်က့ၤတ့အီၣ်ကလဲၣ်ကွဲးလၢယၤတဘၣ်ဒံးဘၣ်, စ့ၢ်ကီးပယီၤအိၣ်တဘ့ၣ်လံလဲၤဒုး, စ့ၢ်ကီးပယီၤနခးမူကီၢ်တဘၣ်နီတဘ့ၣ်ဧါ. စ့ၢ်ကီးပယီၤန့ၣ်ဖးန့ၣ်, ဒီပုၢ်ဝဲၢ်ဖိနီၤ, ကွၢ်လီၤကျဲဒီးလံ, ခးထိၣ်န့ၢ်သၢဘ့ၣ်ကလဲၤဆီလီၤစဲးခါလီၤနီၤ, ဆီလီၤတၢ်လီၢ်တၢ်ကျဲလၢထံအိၣ်နီၤ. ဟးလၢပှၢ်ပူၤယၤဒီးဘၣ်လူၤထံလီၤနီၤ, တလူၤထံဘၣ်ဒီး နဒ့ပိာ်လိၤထီၣ်တကၢၢ်. အိၣ်ကျဲတဘိ ကဲထီၣ်ကျဲမိၢ်နီၢ်တဘိမ့ၢ်. ကဲထီၣ်ကျဲမိၢ်နီၢ်တဘိလံ တၢ်ကျဲ. လၢသ့ၣ်ခံတဘိဒီး ပဆီလီၤစ့ၢ်ကီးဖဲလဲၣ် ထံမူဒၣ်သ့ၣ်ညါဘၣ် ထံမူမ့ၢ်. နတဲမ့ၢ်သးသံၣ်ဒိၣ်လဲၣ်ဧါ. နတၢ်န့ၣ်မ့ၢ်က့ၤလၢ internet အိၣ်လီၤဒီး ပှၤမုၣ်ပှၢ်ကွၢ်နီၣ်ဘၣ်လၢၤဘၣ်လီၤ. ကဲလၢယၤ ကဲလၢၤဘၣ်နီၤ. နတဲဒုးနၤလၢတၢ်ဖီခိၣ်တီၤဒ်မၤလၢၤဘၣ်နီၤ. ဝဲန့ၣ်ထီၣ် ဘၣ်ဟဲဝံဘုသးတပိညါဒီး အန့ၣ်နီၤ ဝဲပဟဲမးမးတၢ်ကျါ ဘိဒံးလီၤတၢ်ကျါ ပတဲလၢဘိဒံးလီၤအံၤ. ပှၤန့ၣ်ထိၣ်ဝဲဘ့ၣ်လဲၣ် သၢဘ့ၣ်နီၤ ပှၤနစုဖးဘျၢညါမ့ၢ်နီၤ ဖးန့ၣ်နီၤ လံလဲၣ် လံလဲၣ်ခံဒုနီၤ ဝဲဒီး ထိၣ်လၢယိၣ်သၢဘ့ၣ် သုမၤဘၣ်တစုဆိရၤလံ အခါဘၣ်လံနီၤ ခါဘၣ်လံနီၤ အခါဘၣ်မံၤန့ၣ်မ့ၢ်အိၣ်လဲၣ် မ့ၢ်မံၤထံၣ်နကဲလၢ် နဒၣ်နကၢလၢသ့ၣ်ထူၣ်န့ၣ်တုၤအီၤ နကၢလၢထူၣ်န့ၣ်ကျဲ ပှၤကၢလီၤက့ၤလံနီၤ နတၢ်လၢနပာ် မ့ၢ်ဘၣ်အဝဲလၢပာ်နမ့ၢ်ထုးထီကဲးလၢနပာ်ကၢလီၤဖုၣ်ကဒါကဲ ထုးထီကဲးလၢနပာ်ကၢလီၤဖုၣ်ကဒါ ထီဧါ နတၢ်န့ၣ်ခဲကီးမ့ၢ်ဖိးသးလီၤနခံကိၢ်တုၤလီၤလီၤ ဆ့ၣ်နီၤစဲဘၣ်ဒ့ၣ် တဲနၤခံကိၢ်တုၤလီၤ ယခဲကီးနကၢဝဲဒီး လိၣ်ဘၣ်ဝဲလၢကျဲလၢပာ်အိၣ်ဒီး ကၢလီၤ ကၢလီၤဆိ ကၢလီၤဆိ လိၣ်ဘၣ်ဖီမ့ၢ်မံလီၤကိးသုဝံၤလီၤ. ကွၢ်ထံဘၣ် ယသုဖဲအံၤဒီးတၢ်ကီၢ် လဲၤမ့ၢ်မုာ်ဒီးလဲၤဆဲးဒံးဒီးဘၣ်ဒံး ယတပၢၤလၢယဲၢ်ပူၤကြီဒီးနီၤ. သၢပူၤ, လွံၢ်ပူၤ, ယဲၢ်ပူၤ, ဘၣ်မၤဃုကိၤနီၤ, ဃုကိၤ. တဂၤဂၤလၢကွံာ်ထါမနုၤလီၤယဲ, ဘၣ်မၤဃုပူၤဧါ, ပူၤဒုးဘၣ်, ပှဲၤတပၢၢ်လံ, လီၤဘ့ၣ်, ဘၣ်လ့မ့ၢ်တပၢၢ်လိၣ်ဝဲန့ၣ်, ဒဲတခီစးန့ၣ် ဘၣ်မ့ၢ်လီၢ်ခံလီၤ အီၣ်မ့ၤဆိသ့ တၢ်မံလၢဘၣ်လၢအဝဲတၢ်လၢလီၤ, ယမ့ၢ်ဝဲယၤ တၢ်မံလၢသီသီလီၤ, တၢ်တဒိၣ်ဝဲ, ကစၢ်ထံနီၤ, မၤကစၢ်ထံထံနီၤ, တၢ်အိၣ်နီတမံၤဘၣ်, ဒီးအိၣ်ထိၣ်အံၤ ဖီထိၣ်အံၤ ကဲဒီး, ခိးခိးအီၣ်မး အီၣ်ဖဲလၢကါဖဲန့ၣ်, ကါဖဲဒီဒူၣ်, ပှၤဃီထိၣ်လံ ဃီထိၣ်လံနီၤ, ပှၤတၢ်ခီညါ ဟးဒီး, ညါထိၣ်ဒီး, တတိၢ်ဂီၢ်လီၤဝဲ, ဒ်နီၣ်ဘၣ်ဘၣ် ယမ့ၢ်နီၣ်ဘၣ်န့ၣ် ယပှ့ၤန့ၢ်အီၤလံ, ပဖိဝဲဖိမုၣ်ဖါတံၢ်ဧၢနီၤ မ့ၤဒီး, ပဒိးမ့ၤဒီး, အိၣ်က့ၤလၢပဘၣ်ဃၣ်လီၤနီၤ, ဃိထိၣ်ဒီးဝံၤလံနီၤ ပကလဲၤကျီတၢ်ပျိၢ်နီတကုာ်နီၤ, တၢ်န့ၢ်အီၣ်ထိၣ်စါခီဘ့ၣ်ဒီးနီၤ လဲၤကျီအါန့ၢ်တၢ်ပျိၢ်နီတကုာ်, ဖီကွံာ်ဖီကွးနီၤ, ကွၢ်ဟဲလၢ, ဟဲလၢဒီပုၢ်ဝဲၢ်အိၣ်လၢအီစထြ့လယါခံဂၤနီၤ, ကထီၣ်ညီနုၢ်ကစၢၢ်ယဘၣ်နီၤ, ကထီၣ်ကစၢၢ်ဒ် ကၢ်ဟဲတုၤကစၢ်လီၤပဲသးနီၤ, အဝဲ, ဟဲတုၤဒီး ဟဲလၢမုၢ်ဂီၤလံဒီး ဟဲတုၤမုၢ်ဘၣ်တၢ်နီၤ, မုၢ်ဘၣ်ဘၣ်လ့တၢ်မံၤလံပှၢ်ပှၢ်ဖိနီၤ, ပကလဲၤ, ကဲထီၣ်လၢၤဘၣ် ပကလဲၤကျီတၢ်ပျိၢ်နီတကုာ်နီၤ, ကျီတၢ်ပျိၢ်နီတကုာ်, ကျီတၢ်ပျိၢ်ဖဲလီၤ ပှၢ်ပှၢ်ဖိနီၤ, ကျီတၢ်ပျိၢ်နီတကုာ်, မၤကဒံမၤကဒါတၢ်ခံနီၤ. အိၣ်ထံၣ်တၢ်ဖံးတၢ်လီၤ. ဖိဖိနီၤ မုၢ်ဟါလံ အဝဲဒၣ် ပကျီတကုာ်လီၤနီၤ, မၤတဘၣ်ဘၣ်, လီၤဘဲဒီး ဘၣ်ဃူဂံၢ်ဃူဝါလီၤနီၤ, ဃူဂံၢ်ဃူဝါဒီးတၢ် န့ၢ်အီၣ်ထိၣ်တအါဘ့ၣ်ယဲၢ်ဘၣ်နီၤ, ခးထိၣ်လၢကျဲဒီးန့ၢ်အီၣ်စးဃီဘ့ၣ်လီၤနီၤ, တၢ်သ့ၣ်ညါဒီးပကက့ၤထီၣ်ဖီလီၤဖိဖိဖိနီၤ, ပှၤကညီဃုဂၤဒီး တၢ်ပျီတကုာ်ဒီးထိၣ်ဘ့ၣ်ခံဘ့ၣ်ဒီးကနၣ်စၢၤထံနီၤ ဘၣ်ဖီအီၣ်ကွဲးယဲလဲၣ်သ့ၣ်ညါဘၣ်နီၤ, ခီခီဘၣ်တကိးနီၤ, ခီတကိးမ့ၤဖိဖိဖိနီၤ. ခးလံလဲၣ် ဝဲဒုးဖးဒိၣ်ညါ, ထိၣ်ဒီးမုၢ်ဟါလံဒီး ပတၢ်ချံၣ်ညါဒီး ဝဲယတူၢ်ဘၣ်ဒုးဒီးတၢ်ချံၣ်ဘၣ်ယဖးဒိၣ်ညါ. ကဘျီ မ့ၢ်ဃိယုၢ်ဒ်လဲၣ် ဃိတဆူၣ်တကီၢ် ဝဲဒိၣ်န့ၣ် ဘီၣ်ဘၣ်လၢလီၤ. ပှၢ်တလၢာ်, ပှၢ်တလၢာ်လီၤဒီး နအံၣ်အီၣ်န့ၢ်အံၣ်အီၣ်လီၤန့ၣ်, ပဝဲၢ်ဖိနီၤ, ဒီးလီၤထိလံဖိဖိဖိ. ဒီးလီၤထိဝံၤလံ, ဒီးလီၤထိဝံၤလံ. ဟဲထီၣ်တၢ်သၣ်ဆၢကတီၢ်တအိၣ်လၢၤဘၣ်နီၤ. န့ၣ်ယၤဒီးဘၣ်အီၣ်ယၤလီၤ ဘၣ်ဆိၣ်ဂ့ၤဒံးနီၤ. တၢ်တဘျီတၢ်ပျိၢ်ဒီးတၢ်ခံးဒံးနီၤ, တၢ်တခံးဘၣ်ဒီးတၢ်ပျိၢ်ဒံးမၤဖးန့ၣ်ဒီး ပှၤဟးဘၣ်တၢ်ခဲကါတမုာ်နီၤ တၢ်ခံးဒုလၢ တၢ်လၢပအိၣ်ဖီ တၢ်အီၣ်ဝဲန့ၣ်လံ, တပစးဝဲနီၤ. က့ၤဒိထီၣ်လီၤဖိဖိဖိနီၤ, က့ၤဖီထီၣ်လီၤ က့ၤဖီထီၣ်လီၤအံၤ ဒီလီၤဝံၤလံနီၤ, က့ၤဖီထီၣ်လီၤဖိဖိဖိနီၤ, တၢ်ဒူတၢ်ပျိဒီးဖံးတၢ်စူၤဝဲနီၤ. လၢတဲဝဲနီၤ, အဝဲန့ၣ်ကက့ၤယံၤဝဲလီၢ်ခံ မုၢ်ပှၢ်မ့ၢ်ထံၣ်မ့ၢ်နၢ်ဟူ မုၢ်ပှၢ်က comment နၤလၢပှၤသးကညီၤဝၤဒီး မုၢ်ပှၢ် comment မ့ၢ်သးလဲၣ် ဒီးပဖိဖိ ပတိလီၤမုၢ်သိမုၢ်သၣ်လီၤနီၤ, ဆၢသၢလီၤ ဆိကမိၣ်သၣ်ဖဲလီၤ. ယအီၣ်မုၢ်သၣ်န့ၢ်ကိးဂၤဒဲးလီၤ. တဘ့ၣ်ဒီးခါန့ၣ် နမၤမုၢ်သၣ်ဖးဟဲက့ၤအီၤ ဘၣ်မၤတကပၤမနီၤယၤ ဝဲယၤကွၢ်မီၤတံၢ် ဘၣ်လၢတၢ်ပျိတပူၤ, ယတဲနၤဂၤပှ့ၤန့ၣ်, ထိၣ်ညၣ်န့ၣ်, မ့ၢ်န့ၢ်ပှ့ၤတပၢၤဖျၢၣ်န့ၣ်, နီၣ်ဝဲဘျ့နီၤ, အဝဲ, ထိၣ်ကစၢၢ်လီၤဝါန့ၣ် နဘၣ်အီၣ်တဖံသၣ်လၢ, အဝဲဂံၢ်ဆူၣ်ထီၣ်ရီၤလီၤ, ပြါလီၤအံၤ ယတဲနၤ, ယဟးလၢပှၢ်ပူၤ, ယဟးလၢပှၢ်ပူၤ ယုၢ်တဒု, ယုၢ်တဒုသၢဂၤ ယအီၣ်ဘၣ်လၢယုၢ်ဂီၤန့ၣ် ခီၣ်မုၢ်ဒုန့ၣ်, ထိၣ်လီၤလံဖိဖိဖိ တၢ်ဒူၣ်တၢ်ပျိၢ်စိလီၤနီၤ, လၢလီၤကဲနၢ်ဟီလီၤန့ၣ်. ဒီးဟးလၢပှၢ်ပူၤဒီး ကကဲလီၤနီၤ. မ့ၢ်ယဟိဖျိလၢတၢ်ဖီခိၣ် တူၢ်တူၢ်ယၤယၤ, အိၣ်ဧါ, ယဲဖဲတၢ်ကဲခိၣ်ယဲ, မ့ၢ်အိၣ်ဒီးဘၣ်ကျီ, မ့ၢ်နၤ, မုၢ်စဲးအိၣ်ပှၤတဲနၤလိၣ်ဝဲလဲၣ်, မုၢ်စဲးအိၣ်, မုၢ်စဲးထီၣ်မး, က့ၤဆၣ်ဘဲး, တယီကဲး, ဆူလၢတယီကဲးလီၤ, မုၢ်နၤယဲဖိ, တယီတဘီဒီး ဖိဖိဖိ, ကယီတဘီဒီးယလဲၣ်အဘီအံၤ, တၢ်ဘီဒီး ကွၢ်မ့ၢ်တဘီဝဲလီၤဒ်တၢ်, အီၣ်မ့ၤဘၣ်မၤထါဒၣ် အလူဖံ, အလူဖံ နအီၣ်မ့ၤနဘၣ်မၤထါနီၤ. ဘၣ်အီၣ်ဒီးလံမနုၤ, ဝဲဒီးတဖံသၣ်နၢၤနၢၤဒီး ဘျၢကဘၣ်ဘၣ် အခိၣ်သၣ်ဃံတဂၤဒီး ကနၣ်ဝဲယၤ ခဲမုၢ်ဆ့ၣ်ဟါ, ခဲမုၢ်ဆ့ၣ်ဟါက့ၤလီၤမံလၢန့ၣ်ဟါ, ဟးတလၢလီၤဒီးအီၣ်စ့တပံၤလီၤ. မ့ၢ်ဘၣ်န့ၣ်လီၤ ဘဲဒိၣ်လီၤနီတမံၤဝံၤလၢၤဘၣ်ယၤ. အခါတလၢလီၤမ့ၢ်လၢအလီၤဘၣ်, ကဲ, ခိၣ်ယၤမ့ၢ်ချ့လဲၣ်, ခိၣ်ပဆံးယၤဖိဖိနီၤ, မ့ၢ်ယၤလီၤတၢ်နီၣ်ဒိၣ်နီၣ်ထီဒီး မ့ၢ်တချ့ယဘၣ်နီၤ, ကလီၤလီၤအီလီၤအံၤ, ဖီကံဘီအီထံကဲးကဲးနီၤ, အီၣ်ကွံာ်အီၣ်ကွံာ်လံလူနုာ်ဃဲ, က့ၤအီၣ်ဝံၤလၢနဒီပှဲၤ ဝဲဒီး တၢ်အီၣ်လၢကပှၢ်ပူၤဒုးကလီၤနီၤ. ဖံတၢ်လံ, ချ့မး, ဖံတၢ်သူၣ်ချ့မး, ဘၣ်ချ့ဘၣ်ချ့လီၤမဲာ်လံ, လီၤမဲာ်ဒိၣ်, တံၤဖိက့ၤအီၣ်မ့ၤ, တဲဖဲတၢ်ဆိၣ်ဂ့ၤဝဲကဲလၢကလီၤဝါပြး မ့ၢ်ဝဲနၢ်ဟူလဲၣ်, အီၣ်ဂၤနံၤဘၣ် ကွၢ်မုၢ်ဆိထၢထိၣ်ဒီး, ခဲမုၢ်ဆ့ၣ်မးနီၤ, မုၢ်ဆိန့ၣ် မ့ၢ်က့မုၢ်ကျီဒီး တဘ့ၣ်ဒီးခံဘ့ၣ်ဒီးအီၣ်ဘၣ်, အဝဲဒီးပဖိဝဲဖိမုၢ်ဖါတံၢ်နီၤ, ဘၣ်ကလီၤအီၣ်ထၢလၢ တကိးမ့ၢ်နီၤ, အဝဲဒၣ်ဒီး မၤတဘၣ်ယံၤဘၣ် တၢ်ခံးကဲးဖိနီၤ, ပှၤလၢမုၢ်ဂီၤလံပဖိဝဲဖိနီၤ, မုၢ်ဂီၤဒီးဟဲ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 , အဝဲတ့တၢ်တတီၤတတီၤတတီၤ ဟဲတုၤလၢတၢ်ခံးနီၤ အတၢ်မံၤ ယၤဒိၣ်ဝဲဒၣ်, ဟံးနီၤ, ဖုဒဲး, ယဖျီယၤယဲ, ဘျၢတုၤဝဲန့ၣ်, နီၢ်တဖးဒိၣ်မ့ၢ်မး, အိၣ်န့ၣ်ဟီဒီး တၢ်ကီခံ, နီၢ်တခံဒီး, ကိးယၤဒီးယဲန့ၣ်, မ့ၢ်န့ၣ်, မ့ၢ်ကိးနီၢ်ကၠိ, ကိးနီၢ်လၢဘၣ်ဘၣ်န့ၣ်, ဆ့ၣ်နီၤတလၢ်ကါယဲ, ဆ့ၣ်နီၤအီၣ်မ့ၤ ဆ့ၣ်နီၤတၢ်အါယၤ အီၣ်မ့ၤတၢ်အါယၤ, ဘၣ်မး, ဘၣ်ဒီးတၢ်ဝဲမၤအီၣ်က့ၤမး, အီၣ်ခီလီၤယၤဝံၣ်မး, တဲဟီတဲဟီဒၣ်, တဲဟီကၠီ, ပှၤထံၣ်ကၠီလီၤဘၣ်, ပှၤထံၣ်နၤလၢယၤ, ဘၣ်တဲလၢန့ၣ်, ဘၣ်မၤ, တဲဟီ, စကီဘံယၤ, စကီဘံယၤတဲန့ၣ်ဘၣ်ဂီၢ်လံ, ကၠီဝဲမ့ၢ်ဝံၣ်ဖျိးဒီး, ဝံၣ်ဘၣ်, တဲဒ်စကီဘံယၤ, တဲဘၣ်ဒိယဲဒၣ်, တဲလၢတဲလၢဘုဒီးဝဲဒီး, မ့ၢ်လၢကီၢ်လီၤဝါဒီးပျၢ်, ဒီးတဲကီၢ်လီၤဝါသ့ၣ်န့ၣ်, တၢ်မ့ၢ်နအီၣ်မၤဒီးတဲယဲဘၣ်လၢဒီး, အခါ, ခါသံ, တမုၢ်ဆိလါ, တမုၢ်ဆိလါ, ဘၣ်ဂ့ၤဒီး, အဂ့ၤ, တၢ် လၢဖိဒဲဒုး ကဲထီၣ်ဘၣ်, ပသုမၤစိၤလၢအီၣ်ဂ့ၤ, နဆိသံ, နဆိမ့ၢ်ဘၣ်ဘၣ် အဝဲသ့ၣ်မံၤဒိၣ်, ခါဒိၣ်ကလၢာ်ဧါ, ဘၣ်မၤမၤဘၣ်မၤ, တန့ၣ်, OK, ဘၣ်ပူၤလီၤမး, ငါလၢတဝဲအိၣ်ခံဘ့ၣ်လၢၤဝဲဘ့ၣ်ဘ့ၣ်လၢၤလီၤ, တဘၣ်, တဝဲဘ့ၣ်ဘၣ်, ပှၤဝ့မးဝ့မး ဖိဖိဖိ, ဝ့မးဝ့မးပၢ်လီၤဘဲ, ကမီ, အီၣ်စပျး, နီတမီ, တဝဲမ့ၢ်ယတၢ်ထီၣ်ယၤသ့ အဝဲ, အဝဲအီၣ်ဂ့ၤ, ဝံမးဝံမးပူၤဘီဝီ, ကၠီဖိနီၢ်ဆံးနီၤ လၢကစကီပယၤ ဆ့ၣ်နီၤတၢ်ဘၢလၢဒီး, ဘၣ်လံ နဆ့ၣ်နီၤတၢ်ဘၣ်ဒံး, မ့ၢ်ဘၣ်အဝဲဒၣ်, ပဆီလီၤတၢ်ကွဲးတဘၣ်ဘၣ်, တၢ်ကွဲးဝဲမၤဘၣ်ဘၣ်, အီၣ်နၢ်က့ၤတကစၢ်ဝဲ တၢ်မ့ၢ်လၢမၤလၢ, ဘၣ်ဖဲလီၤဘဲအီၣ်မ့ၤဝံၣ်ပိာ်လီၤ, မ့ၢ်တုၤလၢ, ဃိးနၣ်ရံၣ်ခွံနၣ်ရံၣ်ဟဲဂီၤဘျီဒီး, ဝဲန့ၣ်နသးဘံကဒိ, ယဖီမ့ၢ်ဝဲကသးဖှဲဒီးတဖှဲယံၤဘၣ်နီၤ ဘၣ်ပိာ်နီၤ, ဘၣ်လံဘၣ်လံ, လိၣ်ဖဲနီၢ်ဒီးအီၣ်လံဧါ, အီၣ်လံဧါ, အီၣ်မးလီၤ, ယမးလံ, အီၣ်န့ၣ်မး, အဝဲဒိၣ်တၢ်တဟါ, အဝဲနချီလီၤကဲ, ကလံၤကလီၤလံ, အဘၣ်လီၤကလံၤကလီၤ ပှၤဝဲအီၣ်ဝံၣ်ကမီ, နီၢ်ဘှဲနီၤ, ခါလၢလဲၤဖဲဟူပျီ, လဲၤပျီမၤဖဲထံၣ်အီၤနီၤ, လဲၤခီ, အိၣ်မၤယါဒီး, တၢ်ဟးကမၢလၢချါ မ့ၢ်တိၢ်ဒဲးဒိၣ်, မ့ၢ်တိၢ်ဝံၣ်မး, တၢ်ပိလၢ်ဝဲ, မၤဘၣ်လၢတမံၤ, မၤလၢတမံၤ, တၢ်ပိလၢ် တၢ်အဝံၣ်ဟး တၢ်တဲလၢၤဘၣ်, အဝံၣ်ဟး, တၢ်တဲလၢၤဘၣ်, မၤလီၤဘဲဒိၣ်, တဲတကဲဘၣ်န့ၣ်, ဂုၤအီၣ်ကၠိလၢမံၤဧါ, မၤတဲဒၣ်အါတလၢဒီး ကွၢ်ကသူဒီး စ့ၢ်ကီးဘံအီၣ်လၢဒီး ပထံၣ်ဝဲသၣ်ဝံၤနီၤ, ဖဲန့ၣ်ယဘၣ်ဒၣ်, တကွၢ်ပျုၤပျၢ် မၤစူၤထီန့ၣ်ကဲ, ဘၣ်မနုၤလဲၣ်, ဟါ မဲာ်ညါဘျီအံၤဒီး ထံၣ်မဲာ်ညါအံၤဒီး, တၢ်ထံဝဲဒၣ်, တၢ်ထံဝဲဒၣ်, ယဖျါလၢခဲကိာ်မး, အီၣ်မ့ၢ်ကတီၢ်ဟံၣ်ဒီး, ယတၢ်ဒိးသွဲလၢ, တသွဲမ့မ့ၢ်ယလၢတၢ်ညိဝဲထီၣ်န့ၣ်, ဝံသးဝဲန့ၣ် ဟးအီၣ်ကဒုကၠီၤသဲဘၣ်, ညီနုၢ် တဲဘၣ်ဘၣ်, ညီနုၢ်ညီနုၢ်, စ့ၢ်ကီးယၤလၢကၠီဃုအီၣ်န့ၣ် ပှၤတၢ်ဘၣ်ယၤမုာ်ဘၣ် ပတအီၣ်ဘၣ်ယတိၢ်လၢသၢအီၣ်လံ, ဖဲလဲၣ် ဖဲလဲၣ်နၤ ပမံ, အဝဲဒၣ်ပမံ, ပမံ, မူခိၣ်စူၤန့ၣ်မးဘျီန့ၣ်, မူခိၣ်စူၤဘျီန့ၣ်ဒီး, မူခိၣ်စူၤဘျီန့ၣ် ဂ့ၤကၠီပှဲၤဟး ဟဲဝဲဒၣ်, ကွဲးမးလၢ, ထီၣ်ယၤယဲ, ထီၣ်ယၤယၤဖးယဲ, ဘျၢထီၣ်ညါဃုာ်လၢာ်, ပှၤန့ၣ်ထူၣ်ခီၣ်သၣ်ဃံဖျၢၣ်ပူၤပူၤ, ထူၣ်ခီၣ်သၣ်ဃံဖျၢၣ်ဒီး ဘၣ်က့ၤဖီကပီၤက့ၤလၢဟံၣ်အသ့ၣ်ညါမး, ပှၤဝံၣ်မးနီၤ, ဘၣ်ဒီးကဝဲ ဒီပုၢ်ဝဲၢ်ဝဲဂၤ အဝဲဟဲ သးတံၤဒိၣ်ဒိၣ်လၢၤဘၣ်နီၤ, ခီၣ်သၣ်ဃံဆါ, ဒီးပမုၣ်ပှၢ်စဲးဖိလၢအအိၣ်တမ့ၢ်ဘၣ်, ကန့ၣ်ပှၤသ့ၣ်ညါဘၣ် ယၤတဘၣ်ယဲဘၣ်ဒီး, ဖိမုၣ်တဲဝဲနၤတဲကျီတၢ် ဘျီဖးလီၤ. လဲၤယၤ, လဲၤလီၤ, လဲၤဘၣ်လီၤလူၤ, လဲၤဘၣ်ဒီးဝဲ, တဲလၢအိၣ်, တၢ်ဖိတၢ်လံၤအိၣ်အီၤတ့ၢ်လီၤ. ဘျီတိၢ်ညါ တိၢ်ညါလီၤ, ဘၣ်ဃီ, မၤလၢယီၤ လီၤတံၢ်ကျါ လီၤတံၢ်ကျါ ပူဖိဖိ, ဟါ, ဟီၣ်ဘၢန့ၣ်, နဝံၤဧါ, အဝံၤအီၣ်ခဲလၢာ်ယဲဒၣ်, မ့ၢ်လၢအိၣ်ဒီးလီၢ်ဒံး, ဘၣ်ဂီၢ်ဒီး, အီၣ်ခဲလၢာ်ယဲဒၣ်, အီၣ်လၢာ်လၢမ့ၢ်, ဒံးထၢၣ်ဝဲဒံး, ဒံးထၢၣ်ဝဲ, ပှၤဒီးအီၣ်မ့ၤအီထံဝံၤလံ, ပူဖိဝဲဖိမုၢ်ဂၢ်ဖါတံၢ်နီၤ, ပကထံၣ်လီၤပသးခဲမုၢ်ဆ့ၣ်နီၤ, ထံၣ်လီၤက့ၤသးခဲမုၢ်ဆ့ၣ်လီၤ စကီဘံယၤနီၤ, ထံၣ်လီၤက့ၤသးခဲမုၢ်ဆ့ၣ်လီၤနီၤ, ပလဲၤစံးဘျုးစံးဖှိၣ် ပူဖိဝဲဖိမုၢ်ဂၢ်ဖါတံၢ်ယသ့, ဟါ, မၤတဘၣ်အီၤ, အိၣ်ဒိၣ်, အိၣ်ဒိၣ်, မၤကတၢၢ်မၤသးဂီၤဘိလၢက့ၤဒိၣ်က့ၤဖိလံ, လၢနဂၤခိၣ်သၣ်ကဆါဒီး, အလီၤပရၤဘျါလံဧါ, ယၤခဲမုၢ်ဆ့ၣ်, ယၤဘၣ်ဝဲ, လဲၤကၠီဖိ, ကၠီဖိပၢလီၤကသံၣ်ကလံၤကးဒီးလံ, အီၣ်မ့ၤအခါတလၢမၤတပ့ၢ်ဘၣ်, လၢနစံၣ်တၢ်ခိၣ်ကဲနဘိဟီ, ပထံၣ်လီၤက့ၤသးခဲမုၢ်ဆ့ၣ် ပူဖိဝဲဖိမုၢ်ဂၢ်ဖါတံၢ်နီၤ ပတလိၣ်ဆီလၢၤဘၣ်နီၤ,